နံၤလၢအဂ့ၤကိးဂၤလီၤ. တနံၤအံၤပစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢပချုးန့ၢ်ဘၣ်ကဒီးက့ၤ ပိာ်မုၣ်အမုၢ်နံၤလၢပဝဲပှၤကညီဘျၢထံခဝ့ၡၢၣ် တၢ်ကရၢကရိအပူၤအံၤန့ၣ်လီၤ. လါမ့ၤအပူၤအံၤ ပထံၣ်ဘၣ်လၢမ့ၢ်တၢ်ဆိၣ်ဂ့ၤ လၢပဝဲပှၤကညီဘျၢထံခဝ့ၡၢၣ် ပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်လီၤ. ထံၣ်ဘၣ်လၢလါမ့ၤခံနွံတနွံန့ၣ် အိၣ်စ့ၢ်ကီးဝဲဒၣ်လၢမ့ၢ်မိၢ်မုၢ်နံၤအသိးန့ၣ် လၢလါမ့ၤအကတၢၢ်တနွံအံၤန့ၣ် မ့ၢ်ဝဲဒၣ်ပှၤကညီဘျၢထံခဝ့ၡၢၣ်ပိာ်မုၣ်ပိာ်မၢၤအမုၢ်နံၤန့ၣ်လီၤ. ထံၣ်ဘၣ်လၢ ခိၣ်နၢ်လၢအပူၤကွံာ်သ့ၣ်တဖၣ် ကျဲးစၢးတ့ၢ်တၢ်အဂ့ၤကတၢၢ်, ဟ့ၣ်လီၤတ့ၢ်တၢ်အဂ့ၤကတၢၢ်, သူၣ်လီၤဆီလီၤတ့ၢ်တၢ်အဂ့ၤကတၢၢ်အဃိန့ၣ် ပိာ်မုၣ်အမုၢ်နံၤအံၤ ဘၣ်တၢ်ပာ်လုၢ်ပာ်ပှ့ၤဒီးဘၣ်တၢ်ဒုးအိၣ်ထီၣ်တ့ၢ်လံအီၤ လၢတၢ်မၤလၤကပီၤက့ၤ ပိာ်မုၣ်ပိာ်မၢၤသ့ၣ်တဖၣ်မ့ၢ်ဂ့ၤ, လၢတၢ်မၤလၤကပီၤက့ၤ ခိၣ်နၢ်လၢဟ့ၣ်လီၤတ့ၢ်လံသးသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်လီၤ. အဃိဒီးတနံၤညါအံၤအဲၣ်ဒိး ဆၢဂ့ၤဆၢဝါစ့ၢ်ကီး ပှၤကညီဘျၢထံခဝ့ၡၢၣ် ပိာ်မုၣ်ပိာ်မၢၤခဲလၢာ်ခဲဆ့, ပိာ်မုၣ်သးပှၢ်မ့ၢ်ဂ့ၤ, ပိာ်မုၣ်သးစၢ်မ့ၢ်ဂ့ၤ, ပိာ်မုၣ်ဖိသၣ်သ့ၣ်တဖၣ်မ့ၢ်ဂ့ၤန့ၣ် လၢပလီၢ်ပကျဲပသနၢၣ်ဒၣ်ဝဲ ဒ်တနံၤပတၢ်ဒိးထူစံးဘၣ်ပှၤ ဟံးန့ၢ်မူဒါဂဲၤလိာ်အါထီၣ်အသိးန့ၣ် ပကျဲးစၢးဟံးန့ၢ်သကိးမူဒါလၢအလီၤဘၣ်ပှၤ, ဒီးပကျဲးစၢးဂဲၤလိာ်သကိးအါထီၣ်လၢယွၤအလၤကပီၤအဂီၢ်အံၤန့ၣ်တက့ၢ်. ဒ်ပမိၢ်ခိၣ်နၢ်လၢပျၢၤသ့ၣ်တဖၣ် ကျဲးစၢး ဒီးပာ်တ့ၢ်တၢ်စံၣ်စိၤတဲစိၤလၢအဂ့ၤကတၢၢ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကျဲးစၢးသကိးအဂ့ၤကတၢၢ် လၢယွၤအလၤကပီၤအဂီၢ်အံၤန့ၣ်တက့ၢ်. ဒီးဆၢဂ့ၤဆၢဝါစ့ၢ်ကီး ပှၤကညီဘျၢထံခဝ့ၡၢၣ် ပိာ်မုၣ်ပိာ်မၢၤခဲလၢာ်ခဲဆ့ လၢတၢ်ချုးန့ၢ်က့ၤ ပိာ်မုၣ်အမုၢ်နံၤတဘျီညါအံၤန့ၣ် ကဟဲစိာ်န့ၢ်သုဝဲလၢတၢ်သးခုတၢ်သးမုာ် တၢ်ဆိၣ်ဂ့ၤဆိၣ်ဝါလၢအပှဲၤ, ဒီးသုကမ့ၢ်ပိာ်မုၣ်ပိာ်မၢၤ လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ အိၣ်မူလီၣ်ဖျါထီၣ်က့ၤယွၤအလၤကပီၤ, အိၣ်မူစိာ်ကဖီထီၣ်က့ၤပပှၤကလုာ်, ဒီးပှၤကညီဘျၢထံခဝ့ၡၢၣ်အတၢ်သးခုကစီၣ်တၢ်ဖံးတၢ်မၤကိးဂၤအံၤန့ၣ်တက့ၢ်. ပာ်ဖျါထီၣ်က့ၤ 2022 နံၣ် ပှၤကညီဘျၢထံခဝ့ၡၢၣ်ပိာ်မုၣ်ဝဲၤကျိၤအတၢ်ဖံးတၢ်မၤအတၢ်ပာ်ဖျါဖုၣ်ကိာ်ဒ်လာ်အံၤအသိးန့ၣ်လီၤ. ပိာ်မုၣ်ဝဲၤကျိၤအိၣ်ဒီးပှၤမၤသကိးတၢ်အဂၤ 20 လၢဝဲၤကျိၤအတၢ်ဖံးတၢ်မၤသ့ၣ်တဖၣ်အဂီၢ်, ဒ်န့ၣ်အသိးမၤဝံၤဘၣ်က့ၤ ကမံးတံာ်ဆၣ်အတၢ်အိၣ်ဖှိၣ် ဒီးဝဲၤကျိၤကမံးတံာ်တၢ်အိၣ်ဖှိၣ်သ့ၣ်တဖၣ် ဂ့ၤဂ့ၤဘၣ်ဘၣ်လီၤ. အိၣ်ဒီးတၢ်ဖံးတၢ်မၤအတၢ်ရဲၣ်တၢ်ကျဲၤသ့ၣ်တဖၣ်လၢအမ့ၢ်တၢ်မၤလိအတၢ်ရဲၣ်တၢ်ကျဲၤ, ဒီးမၤဝံၤဘၣ် တၢ်မၤလိလၢမ့ၢ်တၢ်သ့သူ internet မ့ၢ်ဂ့ၤ, တၢ်ကွၢ်ကဒါက့ၤ ပိာ်မုၣ်ဝဲၤကျိၤ 3 နံၣ်အတၢ်ဖံးတၢ်မၤဒီးတၢ်တူၢ်လိာ်ကျဲၤလီၤ တၢ်ဖံးတၢ်မၤလၢဆူညါအဂီၢ်, ဒ်န့ၣ်အသိး တၢ်ဆီၣ်ထွဲ scholarship တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်ဒီးတၢ်ဂုၤထီၣ်ပသီထီၣ်အတၢ်ရဲၣ်တၢ်ကျဲၤအကျါန့ၣ် ပထုးထီၣ်ဘၣ်တၢ်အီၣ်လၢတနံၤဘၣ်တနံၤ daily food calendar ဒီးတၢ်အီၣ်ဂ့ၤလၢကသံၣ်အလံာ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပအိၣ်ဒီးတၢ်ဃုထံက့ၤပိာ်မုၣ်ကရၢ ပိာ်မုၣ်ဝဲၤကျိၤတၢ်ဂုၤထီၣ်ပသီထီၣ်အတၢ်ဖံးတၢ်မၤလၢအဘၣ်ထွဲဒီးတၢ်ဆါတၢ်ပှ့ၤအကျါ လၢတၢ်လုၢ်အီၣ်သးသမူအီၤလၢဆူညါတၢ်ကမၤဂ့ၤထီၣ်အဂီၢ်စ့ၢ်ကီးန့ၣ်လီၤ. ပအိးထီၣ်ဘၣ်စ့ၢ်ကီးတၢ်ဆါတၢ်ပှ့ၤအကျါဆံဖိ ဒီးတၢ်ဖီဆါမ့ၢ်ကသူလၢပိာ်မုၣ်ဝဲၤကျိၤအဟံၣ်စ့ၢ်ကီးန့ၣ်လီၤ. ပအိၣ်ဒီးတၢ်ကဟုကယာ်ပိာ်မုၣ်ပိာ်မၢၤအတၢ်ရဲၣ်တၢ်ကျဲၤ တၢ်တခါလၢအမ့ၢ်ဝဲဒၣ်တၢ်ကဟုကယာ်ပိာ်မုၣ်ပိာ်မၢၤလၢဟဲဖံးဟဲမၤတၢ်လၢတၢ်မၢတၢ်မၤလီၢ်အကလုာ်ကလုာ်သ့ၣ်တဖၣ်, ဒီးမူဒါခိၣ်လၢအိၣ်သကိးအဝဲသ့ၣ်တလါန့ၣ်ခံဘျီ, ဒီးဆဲးကျိးဘၣ်ထွဲဒီးအဝဲသ့ၣ်တဖၣ်, ဘါထုကဖၣ်န့ၢ်အဝဲသ့ၣ်တဖၣ်လၢ လီၤပျံၤဒၢစ့ၢ်ကီးန့ၣ်လီၤ. ပအိၣ်ဒီးသဲလိာ်တၢ်ကဟုကယာ်ပိာ်မုၣ်ပိာ်မၢၤလီၢ်ခၢၣ်သး, ဒီးပဖိမုၣ်ဖိမၢၤလၢ ဘၣ်တၢ်မၤနၢၤမၤပံၤ, ဒီးဟဲက့ၤဆူပအိၣ်လၢတၢ်ဂ့ၢ်အကလုာ်ကလုာ်သ့ၣ်တဖၣ်အံၤန့ၣ် ပကဟုကယာ်က့ၤအဝဲသ့ၣ်တဖၣ်, ဒီးမၤဘၣ်လီၤဘၣ်စးက့ၤ နီၢ်ညါနီၢ်သး, ဒီးတၢ်လုၢ်အီၣ်သးသမူအကျိၤအကျဲသ့ၣ်တဖၣ်အဂီၢ်, ပသုးကျဲၤန့ၢ်အီၤတၢ်မၤလိသ့ၣ်တဖၣ်အကလုာ်ကလုာ်, ဒီးပမုၢ်လၢ်လၢတုၤအဝဲသ့ၣ်က့ၤဆူအအိၣ်ဆိးလီၢ်ဒီး ကဆၢထၢၣ်က့ၤလၢအခီၣ်ဒၣ်ဝဲ, ဒီးကလုၢ်အီၣ်ဘၣ်က့ၤသးသမူအဂီၢ်န့ၣ်လီၤ. ပဃုအါထီၣ်စ့စ့ၢ်ကီးလၢသဲလိာ်ပိာ်မုၣ်ပိာ်မၢၤအဂီၢ် ခီဖျိလၢ fund feed စ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်ဒီးတၢ်ကဟုကယာ်ဖံဖံလီၢ်ခၢၣ်သး, ဒီးပဖံဖံအိၣ်ဝဲယဲၢ်ဂၤ, ဒီးဒ်အဝဲသ့ၣ်အနံၣ်လါအသိးန့ၣ် အိၣ်ဆူၣ်အိၣ်ချ့ကစီဒီန့ၣ်လီၤ. ဖံဖံသ့ၣ်တဖၣ်အံၤန့ၣ် ခဝ့ၡၢၣ်ခိၣ်နၢ်မ့ၢ်ဂ့ၤ, ပိာ်မုၣ်ဝဲၤကျိၤခိၣ်နၢ် ဒီးတမှံၤတပျီၤသ့ၣ်တဖၣ်လဲၤအိၣ်သကိးအဝဲသ့ၣ် ဘူၣ်သကိးဘါသကိး ဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်ဒ်တၢ်သးစဲအသိးန့ၣ် ဖီအီၣ်တ့ၤအီၣ်မ့ၢ်ဂ့ၤ, ထါတၢ်ဆးတၢ်, ဒီးပထံၣ်လၢကဲထီၣ်တၢ်သူၣ်ခုသးခုလၢအဝဲသ့ၣ်တဖၣ်အဂီၢ်လီၤ. ပှၤအါဂၤလဲၤဟ့ၣ်မၤဘူၣ်မၤတီၢ်အဝဲသ့ၣ်တဖၣ်စ့ၢ်ကီး, ဒီးတၢ်လိၣ်ဘၣ်လၢအဝဲသ့ၣ်တဖၣ်အဂီၢ်န့ၣ် မ့ၢ်တၢ်အိၣ်ဆူၣ်အိၣ်ချ့, ဒီးတၢ်အီၣ်တၢ်အီ တၢ်န့ၢ်ဂံၢ်န့ၢ်ဘါကသံၣ်ကသီသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်ဒီးတၢ်ထုးထီၣ်လံာ်လဲၢ်အကလုာ်ကလုာ်သ့ၣ်တဖၣ်လၢမ့ၢ်တၢ်ဂ့ၢ်မိၢ်ပှၢ် တၢ်မၤလိလံာ်စီဆှံ ဒီးပိာ်မုၣ်လၢအဖျိးစိ လၢတၢ်သးခုကစီၣ်အတၢ်ဖံးတၢ်မၤ ဒီးဘှ့ၣ်လီၤစီၤ magazine ဒီးပိာ်မုၣ်မုၢ်နံၤအတၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. သၢနံၣ်တဘျီပအိၣ်ဒီးတၢ်ဒိးစဲးတၢ်မၤလိလံာ်စီဆှံ ဒီးပသုးကျဲၤ မၤဘၣ်စ့ၢ်ကီးတၢ်သးဝံၣ်သတြီၤလၢပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်, ဒီးတၢ်သးဝံၣ်အခိၣ်တီလၢမ့ၢ်ဝဲဒၣ်ထံကီၢ်ကီခဲဆူးဆါဒိၣ်ဝဲ ပိာ်မုၣ်တဖၣ်ယွၤစိာ်ခီဝဲ, ဒီးတံၢ်ဘၣ်ဒီးပကရၤလီၤဘၣ်အီၤလၢ YouTube ခီဖျိလၢ တုၤအိၣ်ဘၣ်ထွဲ တၢ်ဘၣ်ထွဲတုၤအိၣ် ဝဲၤကျိၤအတၢ်ရဲၣ်တၢ်ကျဲၤ တၢ်သုးတၢ်ကျဲၤစ့ၢ်ကီးန့ၣ်လီၤ. ပအိၣ်ဒီးတၢ်ဆီၣ်ထွဲတၢ်သးခုကစီၣ်အတၢ်ရဲၣ်တၢ်ကျဲၤ တၢ်မၢလီၢ်ခံတီၤလၢမ့ၢ်ကးလၢကီၢ်မၠိၣ်, ဒီးသဲခိၣ်လၢမ့ၢ်ကီၢ်တကူၣ်, ဒီးပလဲၤအိၣ်သကိးအဝဲသ့ၣ် ဘူၣ်သကိးဘါသကိးအဝဲသ့ၣ် ဒီးဆဲးကျိးအဝဲသ့ၣ်တဖၣ် ဒီးပမုၢ်လၢ်လၢကကဲထီၣ်ဘၣ်တၢ်အိၣ်ဖှိၣ် လၢတယံာ်ဘၣ်အတီၢ်ပူၤစ့ၢ်ကီးန့ၣ်လီၤ. ဒ်န့ၣ်အသိး 2022 နံၣ် ပိာ်မုၣ်မုၢ်နံၤ ပဆှၢလီၤဘၣ်ခၢၣ်စးဆူတၢ်အိၣ်ဖှိၣ် 27 ဖှိၣ်, ဒီးလၢ 2021 နံၣ်န့ၣ် ပတၢ်မၤဘူၣ်ဟဲနုာ်လၢခွဲးဆဲးပိာ်မုၣ်မုၢ်နံၤအဂီၢ်န့ၣ် မ့ၢ်ဝဲဒၣ် 53,500,000, 7250 ဘး, ဒီးလၢတၢ်သးခုကစီၣ်စ့အဃိဒီးပမၤစၢၤဘၣ် တၢ်သးခုကစီၣ်အပျီ, ဒီးစ့မၤဂ့ၤမၤဘျုးလၢ ပမိၢ်ပဖံလၢမၤတ့ၢ်တၢ်လၢ ပိာ်မုၣ်ဝဲၤကျိၤသ့ၣ်တဖၣ်, ဒီးမၤစၢၤဘၣ်ပှၤဘၣ်ဆူးဘၣ်ဆါ ပှၤဘၣ်ဘူၣ်မၤမးသ့ၣ်တဖၣ်လီၤ. ဖဲလါ December 2021 နံၣ်န့ၣ် သုးကျဲၤမၤဝံၤဘၣ် နံၣ် 100 Jubilee တၢ်ရဲၣ်တၢ်ကျဲၤ, ဒီးလၢတၢ်ရဲၣ်တၢ်ကျဲၤအံၤန့ၣ် ဘၣ်တၢ်သုးကျဲၤမၤအီၤလၢ Zoom လီၤ. ပှၤဟဲထီၣ်လၢတၢ်ရဲၣ်တၢ်ကျဲၤကအိၣ်ဝဲ 500 ဃၣ်ဃၣ်န့ၣ်လီၤ. ဒ်န့ၣ်အသိး ပစံးဘျုးက့ၤ မိၢ်သရၣ်မုၣ်ဒိၣ် Doctor မုၢ်စိလၢ တၢ်မၤလၤကပီၤပိာ်မုၣ်တၢ်ကရၢကရိပှဲၤထီၣ်နံၣ် 100 Jubilee အဂီၢ် အဝဲကွဲးထုးထီၣ်န့ၢ်ပှၤ လံာ်လၢအမ့ၢ်ဝဲဒၣ် ထုကဖၣ်ယွၤစံးပတြၢၤ ယွၤတၢ်အၢၣ်လီၤတိစၢၤမၤစၢၤ အဃိသတးဒီး ဖ့ၣ်က့ၤတၢ်ယူးယီၣ်ဆူပမိၢ်တဂၤအံၤ အဝဲမ့ၢ်တအိၣ်မူလၢပသိးပကျါလၢၤသနာ်က့ဒီး အဝဲပာ်လီၤတ့ၢ်န့ၢ်ပှၤ လံာ်လုၢ်ဒိၣ်ပှ့ၤဒိၣ်အံၤ ဒီးကဲထီၣ်တၢ်ဂံၢ်တၢ်ဘါလၢပှၤလၢအဖးဘၣ်တၢ်သ့ၣ်တဖၣ်အဂီၢ်, ဒီးပစံးဘျုးဘၣ်က့ၤဖိလံၤဟံၣ်ဖိဃီဖိသ့ၣ်တဖၣ်လၢအတၢ်ဆီၣ်ထွဲမၤစၢၤအဃိန့ၣ်လီၤ. ပအိၣ်စ့ၢ်ကီးဒီးတၢ်မၤသကိးတၢ်ဒီးတၢ်ကရၢကရိလွံၢ်ဂၤ လၢအဘၣ်ထွဲဒီးတၢ်ကူလဲၤမၤကၤပှၤကညီသ့ၣ်တဖၣ်, ဒီးပအိၣ်ဒီးတၢ်ဟ့ၣ်တၢ်သိၣ်လိအကလုာ်ကလုာ်သ့ၣ်တဖၣ်, တၢ်ဆီၣ်ထွဲမၤစၢၤပှၤလၢအဘၣ်တၢ်ကူၣ်ကၤအီၤသ့ၣ်တဖၣ်, ဒီးပမုၢ်လၢ်လၢတၢ်ဒ်အသိးသ့ၣ်တဖၣ်အံၤန့ၣ် ကစှၤလီၤက့ၤဝဲဒၣ်လၢပဒူသဝီတၢ်အိၣ်ဖှိၣ်သ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိးပမၤသကိးဘၣ်တၢ်ဒီးဟီၣ်ခိၣ်ဒီဖျၢၣ် ပှၤကညီဘျၢထံတၢ်ရ့လိာ်မုာ်လိာ်ပှာ်ဘျးစဲ ဒီးလါမးရှးအခီၣ်ထံးတနွံန့ၣ် ဘၣ်တၢ်ပာ်နီၣ်ဒ်မ့ၢ်ပိာ်မုၣ်ပှာ်ဘျးစဲ တၢ်ထုကဖၣ်အနွံ, ဒ်န့ၣ်အသိး ပထုးထီၣ်ဘၣ်တၢ်ဖီကညီတၢ်အီၣ်အကလုာ်ကလုာ်အလံာ်ခံဘျီတဘျီ, ဒီးဒ်လီၢ်အိၣ်အသိးန့ၣ် အိၣ်ဒီးတၢ်အိၣ်ဖှိၣ်ရိဖှိၣ်သ့ၣ်တဖၣ် တၢ်မၤသကိးလၢ တၢ်မၤဘူၣ်မၤတီၢ်, ဒီးပှၤတဂၤန့ၣ် 1 ဒေါ်လာ တၢ်ဟ့ၣ်မၤဘူၣ်လၢ 3 နံၣ်အတီၢ်ပူၤသ့ၣ်တဖၣ်စ့ၢ်ကီးန့ၣ်လီၤ. 2023 နံၣ်အံၤ ပအိၣ်ဒီးတၢ်ရဲၣ်တၢ်ကျဲၤလၢပကမၤဘၣ်တၢ်ကတိၤလီၤဆီသ့ၣ်တဖၣ်, ဒီးတၢ်မၤလိမၤဒိးသ့ၣ်တဖၣ် ဒီးတၢ်ထုးထီၣ်လံာ်လဲၢ်သ့ၣ်တဖၣ်လီၤ. စံးဘျုးက့ၤကစၢ်ယွၤလၢအဆှၢတ့ၢ်လံပှၤ, ဒီးကဆှၢပှၤဆူညါ, ဒီးစံးဘျုးက့ၤပဝဲၤကျိၤကမံးတံာ်ဖိသ့ၣ်တဖၣ်, ဒီးပှၤတဂၤဘၣ်တဂၤ ပိာ်မုၣ်တၢ်ကရၢကရိလၢထံလီၢ်ကီၢ်ပူၤထံလီၢ်ကီၢ်ဂၤခဲလၢာ်ခဲဆ့လၢ အတၢ်ဟ့ၣ်ကူၣ်ဟ့ၣ်ဖး အတၢ်ထုကဖၣ် အတၢ်မၤသကိးအဃိလီၤ. ဆူညါစ့ၢ်ကီး ပဆၢမုၢ်လၢ်လၢပကမၤသကိးဘၣ်တၢ်ဒ်လၢယွၤအဘီအမုၢ်အါန့ၢ်ဒံးအလီၢ် ဒိၣ်န့ၢ်ဒံးအလီၢ်န့ၣ် မ့ၢ်ပတၢ်ဆၢဂ့ၤ ဒီးတၢ်စံးဘျုးက့ၤသုန့ၣ်လီၤ. တၢ်ဘျုးဒိၣ်မး. ပစံးဘျုးကစၢ်ယွၤ လၢပမၤလၤကပီၤဘၣ်ကဒီး ပှၤကညီဘျၢထံကွ့ၡၢၣ် ပိာ်မုၣ်ပိာ်မၢၤအမုၢ်နံၤအသီတနံၤအဃိလီၤ. အဆိကတၢၢ်န့ၣ် ဆၢဂ့ၤဆၢဝါဘၣ်က့ၤ ပှၤကညီဘျၢထံကွ့ၡၢၣ် ဖိမုၣ်ဖိမၢၤကိးဂၤဒဲး, ဒီးပှၤလၢအဘၣ်ထွဲဒီးအဝဲသ့ၣ်ဟံၣ်ဖိဃီဖိတၢ်အိၣ်ဖှိၣ်, ဒီးပပှၤကညီဘျၢထံကွ့ၡၢၣ်အတၢ်ကရၢကရိစ့ၢ်ကီးန့ၣ်လီၤ. တနံၤအံၤ တၢ်ဂ့ၢ်မိၢ်ပှၢ်လၢအဘၣ်တၢ်ဃုထၢအီၤမ့ၢ်ဝဲ ဟံးန့ၢ်မူဒါဂဲၤလိာ်အါ ပိာ်မုၣ်ပိာ်မၢၤပှဲၤဂံၢ်ဘါ. ဟံးန့ၢ်မူဒါဂဲၤလိာ်အါ ပိာ်မုၣ်ပိာ်မၢၤပှဲၤဂံၢ်ဘါ. တၢ်ဂ့ၢ်အံၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ, မ့ၢ်တၢ်ထိၣ်ဟူးထိၣ်ဂဲၤ, ဒီးမ့ၢ်စ့ၢ်ကီးတၢ်လၢအကတာ် ပဝဲပှၤကညီဘျၢထံကွ့ၡၢၣ် ဖိမုၣ်ဖိမၢၤသ့ၣ်တဖၣ်န့ၣ်လီၤ. အလီၢ်အိၣ်လၢပကကလၢၤဘၣ်အီၤဒ် ပှၤလၢအမၤတ့ၢ်လံတၢ်ဖံးတၢ်မၤ ဒီးဟံးန့ၢ်မူဒါသ့ၣ်တဖၣ်အသိးန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢအဂဲၤလိာ်အါထီၣ်, ဒီးဟံးန့ၢ်အါထီၣ်မူဒါ လၢတၢ်ကလုၢ်တီအပူၤန့ၣ်လီၤ. ဒ်န့ၣ်အသိး ပှၤလၢအတဟံးန့ၢ်ဘၣ်ဒ်မူဒါဒ်အတၢ်မ့ၢ်တၢ်အသိးသ့ၣ်တဖၣ်န့ၣ် အဝဲသ့ၣ်ကဘၣ်မ့ၢ်ပှၤသ့ၣ်တဖၣ်လၢ အဂဲၤပျုၢ်ဂဲၤဆှး ဒီးသ့ဟံးန့ၢ်စ့ၢ်ကီးအမူအဒါန့ၣ်လီၤ. ပပှၤခိၣ်ပှၤနၢ်လၢအဃုထၢတၢ်ဂ့ၢ်မိၢ်ပှၢ်အံၤန့ၣ် မ့ၢ်ပှၤသ့ၣ်တဖၣ်လၢအကလၢၢ်ဘၣ်ဝဲ အတၢ်ထံၣ်စိ vision လၢအအိၣ်ဒီးအီၤတကးဒံးဘၣ်န့ၣ် အဝဲသ့ၣ်န့ၣ်ဟ့ၣ်ခီဟ့ၣ်နီၤစ့ၢ်ကီးဝဲဆူ ပှၤကညီဘျၢထံခဝ့ၡၢၣ်ဖိမုၣ်ဖိမၢၤသ့ၣ်တဖၣ်, ဒ်သိးဒီးကကဲထီၣ်စ့ၢ်ကီး ပှၤကညီဘျၢထံခဝ့ၡၢၣ်ဖိမုၣ်ဖိမၢၤခဲလၢာ် အတၢ်ထံၣ်စိ အ vision န့ၣ်လီၤ. အဝဲအံၤန့ၣ် တမ့ၢ်ဘၣ်တၢ်ကလီကလီဘၣ်, တမ့ၢ်ဘၣ်တၢ်မံမီၢ် dream ဘၣ်, တမ့ၢ်စ့ၢ်ကီး တၢ်ထံၣ်မှံ nightmare ဘၣ်. မ့မ့ၢ်တခီန့ၣ် မ့ၢ် vision လၢအအိၣ်ဒီးပှၤလၢအဃုထၢတၢ်ဂ့ၢ်မိၢ်ပှၢ်သ့ၣ်တဖၣ်, ဒီးအဝဲသ့ၣ် နီၤဟ့ၣ်လီၤဝဲ ဟ့ၣ်ခီဟ့ၣ်နီၤဝဲ ဒ်သိးဒီး ပဝဲပှၤကညီဘျၢထံခဝ့ၡၢၣ်ဖိမုၣ်ဖိမၢၤသ့ၣ်တဖၣ် ပကအိၣ်စ့ၢ်ကီးဒီးတၢ်ထံၣ်စိ vision အံၤအဂီၢ်န့ၣ်လီၤ. ပှၤတဖၣ်လၢအအဲၣ်ဒိးအိၣ်ဒီးတၢ်အိၣ်မူလၢအမၤသးခုအီၤ, ဒီးအဲၣ်ဒိးအိၣ်ဒီးတၢ်အိၣ်ဆူၣ်အိၣ်ချ့, ဒီးတၢ်မၤန့ၢ်မၤနၢၤန့ၣ် အလီၢ်အိၣ်လၢကဘၣ်မ့ၢ်ပှၤသ့ၣ်တဖၣ်လၢအဂဲၤလိာ် ဒီးဟံးန့ၢ်အါထီၣ်မူဒါန့ၣ်လီၤ. တၢ်အံၤမ့ၢ်တၢ် တမ့ၢ်တၢ်ထဲတဘျီဧိၤ ဒီးတကတီၢ်ဧိၤ မ့ၢ်တၢ်ဆၢကတီၢ်ဖုၣ်ကိာ်ဘၣ်. မ့မ့ၢ်တခီန့ၣ် ကဘၣ်မ့ၢ်တၢ်လၢအအိၣ်ဒီးတၢ်ပာ်လီၤသးသပှၢ်ပှၢ် လၢအကဘၣ်တၢ်အိၣ်မူထွဲအီၤလၢတၢ်အိၣ်မူအပူၤန့ၣ်လီၤ. ကဘၣ်ဃုထၢတၢ်မနုၤ ဒီးကဘၣ်ဟးဆှဲးတၢ်မနုၤန့ၣ် အဝဲသ့ၣ်သ့ၣ်တဖၣ်န့ၣ်သ့ၣ်ညါဝဲလီၤ. ဒ်န့ၣ်အသိးန့ၣ် အဝဲသ့ၣ်သ့ၣ်တဖၣ်န့ၣ် သ့ၣ်ညါစ့ၢ်ကီးဝဲလီၤတံၢ်လီၤဆဲးလၢ ကဘၣ်မ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်စံၣ်ညီၣ်နီၤဖးပဲာ်ဖးအမ့ၢ်အတီ တီတီလိၤလိၤ လၢအတၢ်အိၣ်မူအိၣ်ဂဲၤအပူၤန့ၣ်လီၤ. တၢ်အိၣ်ဒီးတၢ်မံမီၢ်လၢပတၢ်အိၣ်မူအပူၤန့ၣ် တမ့ၢ်တၢ်လၢအကမၣ်ဘၣ်. ဘၣ်ဆၣ် တၢ်ထံၣ်စိန့ၣ်မ့ၢ်တၢ်လၢအသဟီၣ်ဒိၣ် ဒီးဆူၣ်န့ၢ်ဒံးတၢ်မံမီၢ်တက့ၢ်လီၤ. မ့တမ့ၢ်လၢ ပသးအိၣ်ဟံးန့ၢ်မူဒါ ဒီးဖံးတၢ်မၤတၢ်ဘၣ်အဃိန့ၣ် တၢ်အဲၣ်ဒိးမၤန့ၢ် တၢ်မၤန့ၢ်မၤနၢၤလၢတၢ်အိၣ်မူအပူၤန့ၣ် ကဲထီၣ်ကဲထီဝဲတသ့ဘၣ်. ဒီးပတၢ်ဖံးတၢ်မၤသ့ၣ်တဖၣ်န့ၣ် ကကတၢၢ်ကွံာ်ဒၣ်ဖဲတၢ်မံမီၢ်အပတီၢ်ဧိၤန့ၣ်လီၤ. တတုၤဃီၤဝဲဆူတၢ်ထံၣ်စိဘၣ်လီၤ. ပလံာ်စီဆှံလၢအဘၣ်တၢ်ဃုထၢပာ်လီၤအီၤသ့ၣ်တဖၣ်န့ၣ် အိၣ်ဒီးအတၢ်ဂ့ၢ် လၢအဘၣ်ထွဲဒီးအီၤ background သ့ၣ်တဖၣ် အါကစီဒီး သနာ်က့ဒီး ပမ့ၢ်မၤလိခဲလၢာ်ခဲဆ့န့ၣ် တကတၢၢ်ဘၣ်. အလီၢ်အိၣ်လၢပကဘၣ်ဃုထံၣ်မၤလိက့ၤဒၣ်ပဝဲဘၣ်ထွဲဒီးပတၢ်ဂ့ၢ်မိၢ်ပှၢ်အံၤန့ၣ်လီၤ. လၢတၢ်ဆၢကတီၢ်တကတီၢ်အံၤန့ၣ် ဘၣ်ထွဲဒီးပတၢ်ဂ့ၢ်မိၢ်ပှၢ်အံၤန့ၣ် ယသးအိၣ်ပာ်လီၤတၢ်နီၤဖးခံဘီန့ၣ်လီၤ. တၢ်အခီၣ်ထံးတဘီ, ဘၣ်မနုၤအဃိအလီၢ်အိၣ်လၢပကဘၣ်ဂဲၤလိာ်ဟံးန့ၢ်အါထီၣ်မူဒါလဲၣ်. ဘၣ်မနုၤအဃိအလီၢ်အိၣ်လၢ ပကဘၣ်ဂဲၤလိာ်ဟံးန့ၢ်အါထီၣ်မူဒါလဲၣ်. တၢ်သံကွၢ်တဘီအံၤန့ၣ် အတၢ်စံးဆၢ အိၣ်ဝဲဒၣ်ဖဲ ပတၢ်ဂ့ၢ်မိၢ်ပှၢ်အတၢ်ကတိၤ လၢခံတကူာ်လၢအမ့ၢ်ဝဲ ပိာ်မုၣ်ပိာ်မၢၤပှဲၤဂံၢ်ဘါန့ၣ်လီၤ. မ့ၢ်တၢ်လၢ အပာ်ဖျါထီၣ်ပဝဲပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အကဘၣ်ဂဲၤလိာ်အါထီၣ် ဒီးဟံးန့ၢ်မူဒါ မ့ၢ်လၢပမ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်ဂံၢ်တၢ်ဘါဟဲလၢကစၢ်ယွၤအအိၣ်, ဒီးပတမ့ၢ်ဘၣ်ပှၤဂံၢ်စၢ်ဘါစၢ်သ့ၣ်တဖၣ်ဘၣ်အဃိန့ၣ်လီၤ. အဝဲအံၤမ့ၢ်တၢ်လၢ ပဝဲဒၣ်သ့ၣ်တဖၣ် ပကဘၣ်ထံၣ်, ပကဘၣ်ဆိကမိၣ်, ဒီးပကဘၣ်ပာ်သူၣ်ပာ်သးလၢအဂ့ၢ်, ဒ်သိးဒီးပကဲထီၣ်ပှၤသ့ၣ်တဖၣ်လၢ အကဲထီၣ်တၢ်ဘျုးတၢ်ဖှိၣ် လၢကစၢ်ယွၤအလၤကပီၤအဂီၢ် ကသ့ဝဲအဂီၢ်န့ၣ်လီၤ. ပမ့မ့ၢ်ဒၣ်ပှၤသ့ၣ်တဖၣ်လၢအတထံၣ်, ဒီးတဆိကမိၣ်, ဒီးတပာ်လီၤသးလၢ ပကဟံးန့ၢ်မူဒါ, ပမ့ၢ်ထံၣ်လီၤပသးဒ်ပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်အဃိန့ၣ်, ပကဲထီၣ်တၢ်ဘျုးတၢ်ဖှိၣ်လၢယွၤအလၤကပီၤကအိၣ်ဖျါအဂီၢ်န့ၣ် တသ့ဝဲဘၣ်န့ၣ်လီၤ. လၢပလံာ်စီဆှံအတၢ်ဘၣ်ထွဲအကျါန့ၣ် လံာ်လူၤကၣ်အဆၢဒိၣ် 24 အဆၢဖိ 10 ဒီး 11 န့ၣ် မ့ၢ်တၢ်ဂ့ၢ်လၢအအိၣ်ဝဲဒၣ်လၢ လံာ်စီဆှံတတီၤလၢအမ့ၢ်လံာ်လူၤကၣ်အဆၢဒိၣ် 24 အဆၢဖိ 1 တုၤလၢ 12 အပူၤ, ဒီးတၢ်ဂ့ၢ်အံၤန့ၣ် ဘၣ်ထွဲဒီးတၢ်အကါဒိၣ်တမံၤလၢပှၤခရံာ်ဖိအတၢ်စံၣ်စိၤတဲစိၤအပူၤ လၢအမ့ၢ်ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ်လီၤ. ဒိးသန့ၤထီၣ်အသးလၢလံာ်စီဆှံအတၢ်ဘၣ်ထွဲတတီၤအံၤအဖီခိၣ်န့ၣ်, သရၣ်တဂၤလၢအမံၤမ့ၢ်ဝဲ Thomas Swartz ကွဲးတၢ်ဂ့ၢ်တမံၤ, ဒီးပာ်လီၤဝဲအခိၣ်တီစံးဝဲ, ပိာ်မုၣ်ပိာ်မၢၤတဖၣ်အမုၢ်နံၤ Ladies' Day န့ၣ်လီၤ. လၢတၢ်အံၤအဃိ လံာ်စီဆှံအတၢ်ဘၣ်ထွဲလၢတၢ်ဃုထၢအီၤတဖၣ်အကျါ, လံာ်လူၤကၣ်အဆၢဒိၣ် 24 အဆၢဖိ 10 တုၤလၢ 11 အံၤ, မ့ၢ်မးတၢ်လၢအဘၣ်လိာ်ဝဲဂ့ၤဂ့ၤဘၣ်ဘၣ်လီၤတံၢ်လီၤဆဲး လၢတနံၤအံၤ ပပှၤကညီဘျၢထံခဝ့ၡၢၣ် ပိာ်မုၣ်ပိာ်မၢၤအမုၢ်နံၤအတၢ်ဂ့ၢ်အဂီၢ်န့ၣ်လီၤ. တၢ်ဂ့ၢ်တတီၤအံၤန့ၣ် ပာ်ဖျါထီၣ် ပိာ်မုၣ်ပိာ်မၢၤတဖုအဂ့ၢ် ဖဲကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်တဂီၤန့ၣ်လီၤ. လၢတၢ်မၤအသးအံၤအဃိ, ပှၤခရံာ်ဖိအတၢ်ဘူၣ်တၢ်ဘါ စးထီၣ်ပာ်ကဲမုၢ်ခီၣ်ထံးနံၤ Sunday ဒ်အမ့ၢ်တၢ်ဘူၣ်တၢ်ဘါအမုၢ်နံၤ လၢပှၤခရံာ်ဖိအတၢ်ဘူၣ်တၢ်ဘါအတၢ်စံၣ်စိၤတဲစိၤအပူၤ, ဒီးကဲထီၣ်တၢ်န့ၢ်သါအဃံအလၤ လၢပှၤခရံာ်ဖိအတၢ်ဘူၣ်တၢ်ဘါအဂီၢ်န့ၣ်လီၤ. ဖဲပကွၢ်ဆိကမိၣ် တၢ်စံၣ်စိၤတဲစိၤအဂ့ၢ်အံၤန့ၣ် ပှၤလၢပတဂ့ၤသးပ့ၤနီၣ်အီၤ, ဒီးပှၤလၢပဂ့ၤသ့ၣ်နီၣ်အီၤထီဘိ မ့ၢ်ပိာ်မုၣ်ပိာ်မၢၤတဖု လၢအမ့ၢ်ပှၤအုၣ်အသးအဆိကတၢၢ် လၢအထံၣ်ဘၣ်တၢ်မၤအသးအံၤ first hand witnesses သ့ၣ်တဖၣ် ဘၣ်ထွဲဒီး ပှၤခရံာ်ဖိအတၢ်စူၢ်တၢ်နာ်, ပှၤခရံာ်ဖိအတၢ်ဘူၣ်တၢ်ဘါအဂ့ၢ်န့ၣ်လီၤ. ဘၣ်ထွဲဒီးကစၢ်ခရံာ်လၢပဘါအီၤ မ့ၢ်ကစၢ်လၢအမၤနၢၤတၢ်သံ, ဒီးမ့ၢ်ကစၢ်လၢအဂဲၤဆၢထၢၣ်သမူထီၣ်က့ၤ ဒီးမူဝဲထီဘိအဂ့ၢ်အံၤ, မ့ၢ်တၢ်စူၢ်တၢ်နာ်အကါဒိၣ်တထံၣ် လၢပဝဲပှၤစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်အဂီၢ်န့ၣ်လီၤ. ပှၤပိာ်မုၣ်တဖုအံၤ အတၢ်မ့ၢ်တၢ် ဒီးအတၢ်တူၢ်ဘၣ်ကွၢ်ဆၢၣ်မဲာ်ဘၣ်သ့ၣ်တဖၣ်န့ၣ် မ့ၢ်တၢ်လၢအလီၤပလိာ်ဒီး ပိာ်မုၣ်ပိာ်မၢၤကီၢ်စိၤဒဲးလီၤန့ၣ် ပနၢ်ပၢၢ်အီၤသ့ဝဲလီၤ. ဘၣ်ဆၣ်ဒီးအဝဲသ့ၣ်မ့ၢ်ပှၤသ့ၣ်တဖၣ်လၢ အဂဲၤလိာ်ဟံးန့ၢ်မူဒါခီဖျိလၢ အတၢ်မ့ၢ်တၢ် ဒီးအတၢ်ဂံၢ်တၢ်ဘါ, ဒီးဟံးန့ၢ်ဝဲ တၢ်စိတၢ်ကမီၤလၢကစၢ်ခရံာ်ဟ့ၣ်အီၤအဃိဒီး မ့ၢ်တၢ်လၢပဂ့ၤမၤလိန့ၢ်လၢအဝဲသ့ၣ်သ့ၣ်တဖၣ်အအိၣ်န့ၣ်လီၤ. တၢ်မ့ၢ်တၢ်တီဘၣ်ထွဲဒီးပိာ်မုၣ်ပိာ်မၢၤတဖုအံၤ ဟ့ၣ်ပှၤအဒိအတဲာ်န့ၣ် ပကထံၣ်ဘၣ်အီၤတနီၤဒ်အမ့ၢ်ဝဲ ပိာ်မုၣ်ပိာ်မၢၤသ့ၣ်တဖၣ်အန့ဆၢၣ်, ပိာ်မုၣ်ပိာ်မၢၤသ့ၣ်တဖၣ်အန့ဆၢၣ်, တၢ်လၢပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ဖဲပပာ်သူၣ်ပာ်သးဂ့ၤ ပတပာ်သူၣ်ပာ်သးဂ့ၤန့ၣ် ပအိၣ်ဒီးပန့ဆၢၣ်လၢအမ့ၢ် တၢ်သးအိၣ်မၤစၢၤတၢ်အန့ဆၢၣ်န့ၣ်လီၤ. အဝဲအံၤမ့ၢ်တၢ်တမံၤလၢကစၢ်ယွၤဟ့ၣ်လီၤဆီဒၣ်တၢ် ပိာ်မုၣ်ပိာ်မၢၤသ့ၣ်တဖၣ် ဖဲအတ့လီၤပာ်လီၤဝဲ. ပမ့ၢ်ကွၢ်က့ၤလၢလံာ် 1 မိၤၡ့အဆၢဒိၣ် 2 အဆၢဖိ 18 န့ၣ် ကစၢ်ယွၤအဝဲတ့လီၤပာ်လီၤပိာ်မုၣ် မ့ၢ်ဒ်သိးဒီးကကဲထီၣ်တၢ်မၤစၢၤလၢအကြၢးဝဲဘၣ်ဝဲန့ၣ်လီၤ. ဒ်န့ၣ်အသိး ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် မ့ၢ်ပှၤလၢအအိၣ်ဒီးတၢ်သးဆူၣ် တၢ်သးအိၣ် မၤတၢ်ကိးမံၤဒဲး လၢအထံၣ်ဝဲလၢကြၢးမၤဝဲန့ၣ်လီၤ. မ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်သးဆူၣ်တၢ်သးအိၣ် မၤတၢ်ကိးမံၤဒဲးလၢအကြၢးမၤဝဲန့ၣ်လီၤ. တၢ်အဒိအတဲာ်အံၤ ပကထံၣ်ဘၣ်အီၤလၢပိာ်မုၣ်တဖၣ်လၢ လံာ်စီဆှံအတၢ်ဘၣ်ထွဲယၢၤထီၣ်ဝဲန့ၣ်လီၤ. အဝဲသ့ၣ်န့ၣ်မ့ၢ်ပှၤသ့ၣ်တဖၣ်လၢအဟ့ၣ်လီၤပာ်စီဆှံအသးလၢ တၢ်ပိာ်ကစၢ်ခရံာ်ခံအပူၤ လၢတၢ်ကလုၢ်တီ ဒီးအဝဲသ့ၣ်န့ၣ်အဲၣ်ဘၣ်ကစၢ်ခရံာ်, ပာ်ဖျါထီၣ် ဝဲအတၢ်အဲၣ်ဘၣ်ကစၢ်ခရံာ်ခီဖျိတၢ်ဆီၣ်ထွဲယ့ၣ်ၡူး လၢကစၢ်ယွၤအတၢ်မၤအပူၤအိၣ်ဒီးတၢ်သးအိၣ်, ဒီးတၢ်သးဆူၣ်, ဒီးတမ့ၢ်လၢတၢ်မၤဆူၣ်တၢ်မၢဆူၣ်အပူၤဘၣ်န့ၣ်လီၤ. မ့ၢ်ပှၤတဖၣ်လၢယ့ၣ်ၡူးထိးဘၣ်အသး, ဒီးဃုထၢအီၤ, ဒ်သိးဒီးအကအဲၣ်ဒိးမၤတၢ်ခ့တၢ်ပှၤအတၢ်မၤလီၤ. အဝဲသ့ၣ်န့ၣ် မ့တမ့ၢ်လၢကစၢ်ခရံာ်ထိးဘၣ်အီၤ, ဒီးဃုထၢအီၤလၢအကမၤတၢ်ခ့တၢ်ပှၤအတၢ်မၤ လၢကစၢ်ခရံာ်အဂီၢ်ဒီးဆီၣ်ထွဲယွၤအတၢ်ဖံးတၢ်မၤဘၣ်အဃိန့ၣ်, အဝဲသ့ၣ်သ့ၣ်တဖၣ်န့ၣ် တမ့ကမ့ၢ်ပှၤသ့ၣ်တဖၣ်လၢအကဲထီၣ်ဘၣ် ပှၤလၢအဟ့ၣ်လီၤအဂံၢ်အဘါ, ဒီးဂဲၤလိာ်အါထီၣ်လၢတၢ်မၤကစၢ်ယွၤအတၢ်မၤအဂီၢ်ဘၣ်လီၤ. အဃိဒီးအဝဲအံၤမ့ၢ် ပိာ်မုၣ်ပိာ်မၢၤအန့ဆၢၣ် လၢအအိၣ်ဝဲဒၣ်လၢပှၤပိာ်မုၣ်တဖုလၢ အလဲၤထံၣ်ဘၣ်ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဆိကတၢၢ်အပူၤ, ဒီးအဝဲအံၤ ပသ့ၣ်ညါမ့ၢ်ဂ့ၤ, ပသ့ၣ်ညါမ့ၢ်ဂ့ၤ, ပတသ့ၣ်ညါမ့ၢ်ဂ့ၤ, ပပာ်သူၣ်ပာ်သးမ့ၢ်ဂ့ၤ, ပတပာ်သူၣ်ပာ်သးမ့ၢ်ဂ့ၤန့ၣ် အိၣ်စ့ၢ်ကီးလၢ ပဝဲပှၤပိာ်မုၣ်ပိာ်မၢၤသ့ၣ်တဖၣ်အပူၤလီၤန့ၣ်, အဝဲအံၤမ့ၢ်တၢ်လၢ ပမ့ၢ်ဆိကမိၣ်ကွၢ်အီၤ, သမံသမိးကွၢ်အီၤဒီး ပနၢ်ပၢၢ်အီၤသ့ဝဲန့ၣ်လီၤ. တၢ်ခံမံၤတမံၤလၢအအိၣ်ဒီးပှၤပိာ်မုၣ်တဖုအံၤ လၢအလီၤပလိာ်ဒီးပိာ်မုၣ်ပိာ်မၢၤသ့ၣ်တဖၣ်န့ၣ်မ့ၢ် တၢ်တြီမၤတံာ်တာ်လၢတၢ်ကဟံးန့ၢ်မူဒါအဂီၢ်, တၢ်တြီမၤတံာ်တာ်လၢတၢ်ကဟံးန့ၢ်မူဒါအဂီၢ်. အဝဲအံၤန့ၣ် ဒ်ပတဲတ့ၢ်လံအသိးလီၤ. မ့ၢ်တၢ်တမံၤဃီလၢပိာ်မုၣ်ပိာ်မၢၤလၢလံာ်စီဆှံ ယၢၤထီၣ်အီၤတဖုဘၣ်ကွၢ်ဆၢၣ်မဲာ်ဝဲ, ဒီးမ့ၢ်စ့ၢ်ကီးတၢ်တမံၤဃီလၢပိာ်မုၣ်ပိာ်မၢၤလၢစိၤကိၣ်စိၤဒဲး ဘၣ်ကွၢ်ဆၢၣ်မဲာ်ဝဲ, အိၣ်ဒီးတၢ်တြီမၤတံာ်တာ်သ့ၣ်တဖၣ် လၢအကဟံးန့ၢ်မူဒါအဂီၢ်န့ၣ်လီၤ. တၢ်တြီမၤတံာ်တာ်သ့ၣ်တဖၣ် လၢပကထံၣ်ဘၣ်အီၤတနီၤမ့ၢ်ဝဲ အိၣ်မူဘၣ်လၢပိာ်တံၢ်ပိာ်ခွါ အတၢ်အိၣ်ဝးတရံးအတၢ်ဒိၣ်စိလုာ်ဘၢအပူၤ, အိၣ်မူဘၣ်လၢပိာ်တံၢ်ပိာ်ခွါတဖၣ် အတၢ်အိၣ်ဝးတရံးအတၢ်ဒိၣ်စိလုာ်ဘၢအပူၤ. ပမ့ၢ်ကွၢ်က့ၤလၢဟီၣ်ခိၣ်ချၢအံၤဒုန့ၣ်နီၤ, ခဲအံၤပကထံၣ်လၢတၢ်ပာ်ဖျါထီၣ်ဝဲဒၣ်လၢ ပှၤပိာ်မုၣ်န့ၣ် အနီၣ်ဂံၢ်အါန့ၢ်ပှၤပိာ်ခွါတက့ၢ်. ဘၣ်ဆၣ်သနာ်က့န့ၣ် တၢ်လၢပှၤပိာ်မုၣ်သ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢအဘၣ်တၢ်လုၢ်ဘၢအီၤအါမး လၢပှၤပိာ်ခွါလၢအအိၣ်ဝးတရံးအီၤ လၢအနီၣ်ဂံၢ်စှၤန့ၢ်အဝဲသ့ၣ်သ့ၣ်တဖၣ်ဒၣ်လဲာ်န့ၣ် အဝဲအံၤမ့ၢ်တၢ်လၢပနၢ်ပၢၢ်အီၤသ့န့ၣ်လီၤ. ဒ်န့ၣ်အသိး လၢပှၤပိာ်မုၣ်သ့ၣ်တဖၣ်အံၤအဖီခိၣ်န့ၣ် တၢ်ထံၣ် ဒီးတၢ်မုၢ်လၢ်လၢအဝဲသ့ၣ်မ့ၢ်ပှၤကဲထီၣ်တၢ်ဘျုးတၢ်ဖှိၣ်သ့န့ၣ် စှၤဒိၣ်မးလီၤ. အခီပညီန့ၣ် ပှၤပိာ်မုၣ်ပိာ်မၢၤသ့ၣ်တဖၣ်အံၤန့ၣ် ဘၣ်တၢ်ထံၣ်တၢ်မုၢ်လၢ်တၢ်လၢအီၤစှၤဝဲ, ပှၤဆိကမိၣ်လၢအဝဲသ့ၣ်န့ၣ် ကဲထီၣ်တၢ်ဘျုးတၢ်ဖှိၣ်တသ့ဘၣ်, နမုၢ်လၢ်တၢ်လၢအီၤတသ့ဘၣ်, နထံၣ်လၢအဝဲသ့ၣ်ကကဲဘျုးကဲဖှိၣ်န့ၣ်တသ့ဘၣ်. အဝဲအံၤမ့ၢ်တၢ်လၢပှၤပိာ်မုၣ်ပိာ်မၢၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲလီၤ. ဒ်န့ၣ်အသိး တၢ်သးအိၣ်ဟ့ၣ်ဂံၢ်ဟ့ၣ်ဘါ ဒီးဆီၣ်ထွဲမၤစၢၤ ပိာ်မုၣ်ပိာ်မၢၤအတၢ်ဂုၤထီၣ်ပသီထီၣ်ဒီး ဟံးန့ၢ်မူဒါန့ၣ် လီၤတိၢ်ဝဲဒိၣ်မး လၢတၢ်ကရၢကရိအပူၤ, လၢတၢ်အိၣ်ဖှိၣ်အပူၤ, ဒီးဒ်န့ၣ်အသိးလၢတၢ်အိၣ်မူကရူၢ်အပူၤန့ၣ်လီၤ. အဝဲအံၤမ့ၢ်တၢ်လၢမုၢ်မဆါတနံၤညါအံၤ ပှၤအါဂၤပာ်ဖျါထီၣ်ဝဲ ပိာ်မုၣ်ပိာ်မၢၤဒီးဖိဒံဖိသၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ်ဘၣ်တၢ်ဟ့ၣ်ခွဲးဟ့ၣ်ယာ်အီၤ ဒ်သိးဒီးအကအိၣ်ဒီးတၢ်ဂုၤထီၣ်ပသီထီၣ် အတၢ်အိၣ်မူအဂီၢ်န့ၣ် မ့ၢ်တၢ်လၢအစှၤဒိၣ်မး, ဒီးပဝဲသ့ၣ်တဖၣ်စ့ၢ်ကီး ပနၢ်ဟူဘၣ်အီၤတလီၢ်လီၢ်တလီၢ်လီၢ်န့ၣ်လီၤ. ဒ်န့ၣ်အသိး တၢ်ကီတၢ်ခဲအိၣ်ဝဲလၢ ကဘၣ်ထိၣ်ဃူထိၣ်ဖိးအတၢ်အိၣ်မူအမူအဒါလၢဟံၣ်ပူၤဃီပူၤ ဒီးဆူဃၣ်ဃၢၤစ့ၢ်ကီးလီၤ. တၢ်ကီတၢ်ခဲအိၣ်ဝဲလၢ အဝဲသ့ၣ်န့ၣ် ကဘၣ်ထိၣ်ဃူထိၣ်ဖိး, ကဘၣ်မၤ balance အတၢ်အိၣ်မူအိၣ်ဂဲၤလၢဟံၣ်ပူၤဃီပူၤ ဒီးဆူဃၣ်ဃၢၤလီၤ. လၢဟံၣ်ပူၤဃီပူၤန့ၣ် အဝဲသ့ၣ်အိၣ်ဒီးအမူအဒါ, မၤအမူအဒါမ့ၢ်တနၢၤဘၣ်အဃိဒီး ပှၤကပာ်ဒ့ၣ်ပာ်ကမၣ်အီၤလီၤ. ဒ်န့ၣ်အသိးန့ၣ် လၢဟံၣ်ဃီအတၢ်ဘၣ်လီၢ်ဘၣ်စးအဂီၢ်န့ၣ် အဝဲသ့ၣ်စ့ၢ်ကီးန့ၣ် အလီၢ်အိၣ်လၢကဘၣ်ဟံးန့ၢ်မူဒါ ဒီးဟးထီၣ်ဆူဟံၣ်အချၢ လၢတၢ်ဖံးတၢ်မၤအဂီၢ်, ဘၣ်ဆၣ်ဒီးတၢ်အဝဲအံၤန့ၣ်န့ၣ် မ့ၢ်တၢ်ကီတၢ်ခဲဒိၣ်မးလၢ အဝဲသ့ၣ်ကဘၣ်ထိၣ်ဃူထိၣ်ဖိးအသး ကဘၣ် balance အတၢ်အိၣ်မူအိၣ်ဂဲၤ, ကဘၣ်မၤအမူအဒါလၢဟံၣ်ပူၤဃီပူၤ ဒီးတဘျီဃီ လၢ လၢဟံၣ်ချၢတၢ်ဖံးတၢ်မၤအလီၢ်တပူၤဂ့ၤတပူၤဂ့ၤန့ၣ်လီၤ. ဒ်န့ၣ်အသိး တၢ်တအဲၣ်ဒိးပာ်လုၢ်ပာ်ပှ့ၤ ပိာ်မုၣ်အတၢ်စံးတၢ်ကတိၤ ဒီးအတၢ်ထံၣ်ဘၣ်. အဃိဒီးအဝဲအံၤ မ့ၢ်တၢ်လၢအကဲထီၣ် တၢ်လၢအမၤဘၣ်ဒိဘၣ်ထံးစ့ၢ်ကီး ပိာ်မုၣ်ပိာ်မၢၤသ့ၣ်တဖၣ် အတၢ်ဂုာ်ကျဲးစၢးန့ၣ်လီၤ. ပလံာ်စီဆှံအတၢ်ဘၣ်ထွဲအကျါ လံာ်လူၤကၣ်အဆၢဒိၣ် 24 အဆၢဖိ 11 ပာ်ဖျါထီၣ်ဝဲဒၣ် ဖဲပိာ်မုၣ်တဖု လၢအလဲၤထံၣ်ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ ဒီးကလူးတဲဘၣ်အီၤလၢအဝဲသ့ၣ်ကဘၣ်က့ၤ ဒီးတဲဘၣ်အပျဲၢ်အဘီၣ်သ့ၣ်တဖၣ်န့ၣ် ဒ်ကလူးတဲဘၣ်အီၤအသိးန့ၣ် အဝဲသ့ၣ်ဟဲက့ၤဝဲလီၤ. ဘၣ်ဆၣ်ဒီး ဖဲအပျဲၢ်အဘီၣ်သ့ၣ်တဖၣ် နၢ်ဟူဘၣ်ပိာ်မုၣ်သ့ၣ်တဖၣ်အံၤအတၢ်ထံၣ်န့ၣ် လံာ်စီဆှံပာ်ဖျါထီၣ်တၢ်ကတိၤစံးဝဲဒၣ် ဒီးတၢ်သ့ၣ်တဖၣ် တၢ်မၤအသးလၢအဝဲသ့ၣ်အမဲာ်ညါဒ်အမ့ၢ်တၢ်ကတိၤနါစိၤအသိး, ဒီးတနာ်ဘၣ်ဝဲဘၣ်. တၢ်သ့ၣ်တဖၣ်န့ၣ် ကဲထီၣ်တၢ်လၢအဝဲသ့ၣ်အမဲာ်ညါ ဒ်တၢ်ကတိၤနါစိၤ, ဒီးတနာ်ဘၣ်ဝဲဘၣ်. ပှၤပိာ်မုၣ်သ့ၣ်တဖၣ်န့ၣ် ဟဲက့ၤတဲဘၣ်အပျဲၢ်အဘီၣ် လၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤလံ, တအိၣ်လၢတၢ်သွၣ်ခိၣ်လၢၤဘၣ်. ကလူးတဂၤအဝဲ တဲဘၣ်ပှၤလၢပကဘၣ်ဟဲက့ၤတဲဘၣ်သု အပျဲၢ်အဘီၣ်ရၢန့ၣ်နဆိကမိၣ်ဒၣ်ဝဲလၢပှၤပိာ်မုၣ်ရၢန့ၣ် အိၣ်ဒၣ်နါစိၤကတိၤတၢ်လီၤ, အတၢ်ကတိၤန့ၣ်အိၣ်ဒၣ်နါစိၤလီၤ, တဲတၢ်ကလီကလီလီၤ. အဃိန့ၣ်တနာ်ဝဲဘၣ်. အဃိန့ၣ် ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ညီနုၢ်န့ၣ် အဝဲသ့ၣ်န့ၣ်န မ့ၢ်ကတိၤတၢ်န့ၣ် မ့မ့ၢ်တၢ်မ့ၢ်တၢ်တီဒၣ်လဲာ်န့ၣ်န ပှၤတနီၤနီၤန့ၣ်ထံၣ်အီၤဒ်အမ့ၢ် ပှၤလၢအကတိၤနါစိၤတၢ်အသိး, ဒီးတနာ်ဝဲဘၣ်, ဒီးတပာ်လုၢ်ပာ်ပှ့ၤအတၢ်ကတိၤဘၣ်. အဝဲအံၤ လၢပိာ်မုၣ် လၢအထံၣ်ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဆိကတၢၢ်တဖု ဘၣ်ကွၢ်ဆၢၣ်မဲာ်ဝဲ, ဒ်န့ၣ်အသိးန့ၣ် ပိာ်မုၣ်ပိာ်မၢၤခဲအံၤသ့ၣ်တဖၣ်စ့ၢ်ကီးန့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်သ့ၣ်တဖၣ်အံၤန့ၣ်လီၤ. တၢ်လၢပပာ်ဖျါထီၣ်လၢအဖီခိၣ်သ့ၣ်တဖၣ်န့ၣ် မ့ၢ်တၢ်လၢအဘၣ်ထွဲဒီးပှၤဂုၤပှၤဂၤ, ဒီးတၢ်လၢအဘၣ်ထွဲဒီးဃၣ်ဃၢၤ မ့မ့ၢ်တၢ်ဂ့ၢ်အိၣ်စ့ၢ်ကီးဝဲဒၣ် ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အဝဲသ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအကၢၣ်အကျူ လၢတအဲၣ်ဒိးဟံးန့ၢ်အါထီၣ်မူဒါဘၣ်လီၤ. ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် မ့ၢ်ပှၤလၢအကၢၣ်အကျူ လၢတအဲၣ်ဒိးဟံးန့ၢ်အါထီၣ်မူဒါဘၣ်လီၤ. ပပာ်ဖျါတ့ၢ်လံ ပှၤပိာ်မုၣ်ပိာ်မၢၤအတၢ်မ့ၢ်တၢ် မ့ၢ်ပှၤသ့ၣ်တဖၣ်လၢအအဲၣ်ဒိးမၤစၢၤတၢ် ဒ်ကစၢ်ယွၤတ့လီၤပာ်လီၤအီၤအသိး, အဝဲသ့ၣ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအအဲၣ်ဒိးမၤဂ့ၤမၤစၢၤ, သးအိၣ်မၤဂ့ၤမၤစၢၤတၢ် လၢအထံၣ်ဝဲလၢအကြၢးမၤဝဲ, ဘၣ်ဆၣ်ဒီးအဝဲအံၤ တမ့ၢ်တၢ်လၢပိာ်မုၣ်ပိာ်မၢၤကိးဂၤဒဲးမၤလိန့ၢ်အီၤဘၣ်. မ့မ့ၢ်တခီပှၤပိာ်မုၣ်တနီၤနီၤန့ၣ် မ့ၢ်ပှၤသ့ၣ်တဖၣ်လၢအကၢၣ်အကျူ ဒီးတအဲၣ်ဒိးဟံးန့ၢ်မူဒါ လၢအနီၢ်ကစၢ်အဂီၢ်မ့ၢ်ဂ့ၤ, လၢဟံၣ်ပူၤဃီပူၤမ့ၢ်ဂ့ၤ, လၢတၢ်အိၣ်မူကရူၢ်အဂီၢ်မ့ၢ်ဂ့ၤ, လၢတၢ်သးခုကစီၣ်အတၢ်ဖံးတၢ်မၤအဂီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်အပူၤဘၣ် အပူၤမ့ၢ်ဂ့ၤဘၣ်န့ၣ် အဝဲအံၤမ့ၢ်တၢ်မ့ၢ်တၢ်တီလၢပသမၢအီၤအလီၢ်တအိၣ်ဘၣ်န့ၣ်လီၤ. လၢတၢ်အဲၣ်ဒိးအိၣ်ဒီးမူဒါ ဒီးတၢ်ထံၣ်စိထံထံဆးဆးအဂီၢ်န့ၣ် ပှၤပိာ်မုၣ်လၢ လံာ်စီဆှံအတၢ်ဘၣ်ထွဲယၢၤထီၣ်အီၤသ့ၣ်တဖၣ်န့ၣ် ပကထံၣ်လၢအဝဲသ့ၣ်ဂဲၤလိာ်ဝဲသပှၢ်ပှၢ်, ဒီးအဝဲအံၤ မ့ၢ်တၢ်လၢတနံၤညါအံၤ ပဝဲပှၤကညီဘျၢထံခဝ့ၡၢၣ်ပိာ်မုၣ်ပိာ်မၢၤအမုၢ်နံၤ အတၢ်ဂ့ၢ်လၢအဟ့ၣ်ဂံၢ်ဟ့ၣ်ဘါပှၤ ဒီးတၢ်ပှၤလၢပကဘၣ်ပာ်သူၣ်ပာ်သးလၢအဂ့ၤ ဒီးမၤလိန့ၢ်အီၤန့ၣ်လီၤ. တၢ်နီၤဖးခံမံၤတမံၤ, တၢ်နီၤဖးခံမံၤတမံၤ, တၢ်ပာ်သူၣ်ပာ်သးလၢကြၢးအိၣ်ဒီးတၢ်ဂဲၤလိာ်ဟံးန့ၢ်အါထီၣ်မူဒါအဂီၢ်, တၢ်ပာ်သူၣ်ပာ်သးလၢအကြၢးအိၣ်ဒီးတၢ်ဂဲၤလိာ်ဟံးန့ၢ်အါထီၣ်မူဒါအဂီၢ် ဒ်ပတဲတ့ၢ်လံအသိးလီၤ. လံာ်စီဆှံအတၢ်ဘၣ်ထွဲသ့ၣ်တဖၣ်န့ၣ် အိၣ်ဒီးအတၢ်ဂ့ၢ်ဘၣ်ထွဲအ background သ့ၣ်တဖၣ် လၢအလီၤဆီလိာ်အသး လၢပကဘၣ်မၤလိန့ၢ်အီၤ, ဒီးမုၢ်ကလၢလံာ်လူၤကၣ် 24 အဆၢဖိ 10 လၢ 11 လၢပမၤလိအီၤဝံၤလံ. မ့မ့ၢ်လံာ်စီဆှံအတၢ်ဘၣ်ထွဲလၢအိၣ်ဒံးသ့ၣ်တဖၣ်န့ၣ် ပကမၤလိန့ၢ်သကိး တၢ်ပာ်သူၣ်ပာ်သးလၢကြၢးအိၣ်ဒီးတၢ်ဂဲၤလိာ်ဟံးန့ၢ်အါထီၣ်မူဒါအဂီၢ်န့ၣ်လီၤ. တၢ်အခီၣ်ထံးတမံၤ မ့ၢ်ဝဲဒၣ်စီၤပီလူးအတၢ်သိၣ်လိဒုးနၢ်ပၢၢ်, စီၤပီလူးအတၢ်သိၣ်လိဒုးနၢ်ပၢၢ်. လံာ်ကလီးစဲအဆၢဒိၣ် 1 အဆၢဖိ 23 အဝဲအံၤစီၤပီလူးတဲဝဲဒၣ်, တဘၣ်မ့ၢ်ထဲလၢတၢ်သူၣ်ဆူၣ်သးဆူၣ် ဒီးဖံးဆူၣ်မၤဆူၣ်အပူၤဘၣ်. တၢ်ကွၢ်စိကဘၣ်မ့ၢ် တၢ်လဲၤတလၢကွံာ်ပှၤကညီကဒဲကဒဲ ဒ်သိးပှၤတုၤလၢတၢ်ဆၢကဲထီၣ်ဘၣ်ယွၤအခ့အပှၤနီၢ်နီၢ်လၢအအိၣ်ဒီး ဒိးဂ့ၤတဲာ်ဘၣ် တၢ်ပာ်သူၣ်ပာ်သးလၢအတီဝဲဘၣ်ဝဲ, ဒီးလၢတၢ်ညိကွံာ်သးအပူၤန့ၣ်လီၤ. ဖဲအံၤ လၢတၢ်ဂဲၤလိာ်ဟံးန့ၢ်အါထီၣ်မူဒါအဂီၢ်န့ၣ်, အဝဲအံၤ စီၤပီလူးသိၣ်လိဝဲဒၣ်လၢလံာ်ကလီးစဲအပူၤလၢ တဘၣ်မ့ၢ်ထဲပသူၣ်ဆူၣ်သးဂဲၤ ဒီးဖံးဆူၣ်မၤဆူၣ်ဘၣ်. မ့မ့ၢ်တခီန့ၣ် ပတၢ်ကွၢ်စိန့ၣ် မ့ၢ်ကဒ်ပတဲတ့ၢ်လံအသိး ပ vision န့ၣ် ကဘၣ်မ့ၢ်တၢ်လၢအလဲၤတလၢကွံာ် ပှၤကဒဲကဒဲဒီးပှၤသ့ၣ်တဖၣ်, တုၤလၢပဆၢကဲထီၣ်ဘၣ်ယွၤအခ့အပှၤနီၢ်နီၢ် လၢအအိၣ်ဒီးဒိးဂ့ၤတဲာ်ဘၣ် တၢ်ပာ်သူၣ်ပာ်သးလၢအတီဝဲဘၣ်ဝဲ ဒီးတၢ်ညိကွံာ်သးန့ၣ်လီၤ. အဝဲအံၤ မ့ၢ်တၢ်ပာ်သူၣ်ပာ်သးလၢအကြၢးအိၣ်ဝဲ လၢတၢ်ဂဲၤလိာ်ဟံးန့ၢ်မူဒါအါထီၣ်အဂီၢ်လၢစီၤပီလူးပာ်ဖျါဝဲ လၢလံာ်ကလီးစဲအဆၢဒိၣ် 1 အဆၢဖိ 23 အပူၤန့ၣ်လီၤ. ပိာ်ထွဲထီၣ်အခံ လၢလံာ် 1 ကရံၣ်သူး အဆၢဒိၣ် 14 အဆၢဖိ 11 တုၤလၢ 12 အပူၤန့ၣ် အဝဲပာ်ဖျါကဒီးဝဲ တၢ်ဂဲၤလိာ်အဝဲအံၤန့ၣ် တဘၣ်မ့ၢ်လၢနီၢ်ကစၢ်အမံၤလၤသးကပီၤအဂီၢ်ဘၣ်. ကဘၣ်မ့ၢ်ဒၣ်လၢတၢ်ကဲဘျုးကဲဖှိၣ်လၢတၢ်အိၣ်ဖှိၣ် ဒီးတၢ်အိၣ်မူကရူၢ်အဂီၢ်, လၢတၢ်သးခုကစီၣ်အတၢ်ဖံးတၢ်မၤအဂီၢ်, လၢကစၢ်ယွၤအဘီအမုၢ်အဂီၢ်လီၤ. တၢ်ဂဲၤလိာ်န့ၣ် ကဘၣ်မ့ၢ်တၢ်လဲၤတလၢကွံာ်တၢ်အဂ့ၤ တုၤဃီၤဆူတၢ်အဂ့ၤကတၢၢ် လၢအလဲၤတလၢကွံာ်တၢ်အဂ့ၤအဂုၤအဂၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဝဲအံၤမ့ၢ်တၢ်လၢ ပကြၢးမိၣ်န့ၢ်သးလီအီၤ လၢတၢ်ဂဲၤလိာ်ဟံးန့ၢ်အါထီၣ်မူဒါအဂီၢ်, ပကြၢးအိၣ်ဒီးတၢ်ပာ်သူၣ်ပာ်သး လၢပကမ့ၢ်ပှၤသ့ၣ်တဖၣ်လၢအမၤတၢ်အဂ့ၤအဒိၣ်ကတၢၢ်, ဂ့ၤတလၢကွံာ်တၢ်အဂ့ၤသ့ၣ်တဖၣ်န့ၣ်လီၤ. တၢ်အဂ့ၤသ့ၣ်တဖၣ်အိၣ်ဝဲအါမးလၢပမၤအီၤသ့, ဘၣ်ဆၣ်ဒီးတၢ်အဂ့ၤအဒိၣ်ကတၢၢ်န့ၣ် ကဘၣ်မ့ၢ်တၢ်လၢပမၤအီၤအါန့ၢ်ဒံး တလၢကွံာ်အခၢးတၢ်အဂ့ၤအဂုၤအဂၤသ့ၣ်တဖၣ်န့ၣ် မ့ၢ်တၢ်လၢတနံၤညါအံၤ ပကြၢးပာ်သူၣ်ပာ်သးအီၤ လၢပတၢ်ဂဲၤလိာ်ဟံးန့ၢ်အါထီၣ်မူဒါအဂီၢ်န့ၣ်လီၤ. ပိာ်ထွဲထီၣ်အခံ ပကထံၣ်ဘၣ်စ့ၢ်ကီး ပှၤကွဲးလံာ်ဧ့ၤဘြံၤအတၢ်ကစီၣ် မ့ၢ်ကလၢ လံာ်ဧ့ၤဘြံၤအဆၢဒိၣ် 10 အဆၢဖိ 4 အပူၤန့ၣ်, လၢတၢ်ဂဲၤလိာ်ဟံးန့ၢ်အါထီၣ်မူဒါအပူၤ တၢ်ကဘၣ်အိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါဆီၣ်ထွဲမၤသကိးတၢ် လၢတၢ်ကဟ့ၣ်တၢ်သးဒူဒီးတၢ်မၤနၢၤအဂီၢ်လီၤ. လၢတၢ်ဂဲၤလိာ်ဟံးန့ၢ်အါထီၣ်မူဒါအပူၤ တၢ်ကဘၣ်အိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါဆီၣ်ထွဲမၤသကိးတၢ် လၢကဟ့ၣ်တၢ်သးဒူဒီးတၢ်မၤနၢၤအဂီၢ်လီၤ. အခီပညီန့ၣ် လၢပကဟံးန့ၢ်အါထီၣ်မူဒါအဂီၢ်န့ၣ် ပဝဲပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပကြၢးအိၣ်ဒီးတၢ်ပာ်သူၣ်ပာ်သး လၢပကဟ့ၣ်ဂံၢ်ဟ့ၣ်ဘါလိာ်ပသး လၢပကမၤစၢၤဆီၣ်ထွဲလိာ်ပသး, ပတဘၣ်မ့ၢ်ပှၤသ့ၣ်တဖၣ်လၢ အထုးလီၤကွံာ်သကိးပသး ဆူတၢ်ဖီလာ်ဒီးဆူတၢ်လီၢ်ခံဘၣ်. ထဲပှၤတဂၤဧိၤန့ၣ် မၤတၢ်တသ့ဘၣ်. ဘၣ်ဆၣ်ဒီး ခီဖျိလၢပှၤအါဂၤအတၢ်ဟ့ၣ်ဂံၢ်ဟ့ၣ်ဘါဆီၣ်ထွဲအဃိန့ၣ် မူဒါလၢအဝဲကြၢးဟံးန့ၢ်အါထီၣ်ဝဲန့ၣ် မၤဝဲသ့လီၤ. ဒ်န့ၣ်အသိး ခီဖျိလၢပဆီၣ်ထွဲဘၣ် ပှၤလၢအဟံးန့ၢ်အါထီၣ်မူဒါတဂၤအဃိန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ပကသးခုဘၣ်စ့ၢ်ကီး လၢတၢ်ကဲထီၣ်လိၣ်ထီၣ် ဒီးတၢ်ကဲဘျုးကဲဖှိၣ်အိၣ်ဝဲအဃိန့ၣ်လီၤ. အဝဲအံၤမ့ၢ်တၢ်လၢပဂ့ၤပာ်သူၣ်ပာ်သး ဒ်ပိာ်မုၣ်ပိာ်မၢၤသ့ၣ်တဖၣ်အသိး လၢတၢ်ဟံးန့ၢ်အါထီၣ်မူဒါအဂီၢ်န့ၣ် ပသုတကဲထီၣ် တၢ်ကီတၢ်ခဲတၢ်တံာ်တာ်ခီဖျိလၢ ပမၤလီၤဘှံးလီၤတီၤပှၤလၢအကဟံးန့ၢ်အါထီၣ်မူဒါအသူၣ်အသးမ့ၢ်ဂ့ၤ, ခီဖျိလၢပမၤဟးဂီၤအဝဲသ့ၣ်အသူၣ်အသးမ့ၢ်ဂ့ၤ, ခီဖျိလၢပထုးလီၤကွံာ်အဝဲသ့ၣ် တၢ်ဖံးတၢ်မၤအမူအဒါ ဒီးကတိၤဒုၣ်ဒွဲၣ်စ့ၢ်အီၤအဃိမ့ၢ်ဂ့ၤတဂ့ၤန့ၣ် မ့ၢ်တၢ်လၢပကြၢးပာ်သူၣ်ပာ်သးန့ၣ်လီၤ. ဒ်န့ၣ်အသိး တၢ်ကူၣ်ဘၣ်ကူၣ်သ့အတၢ်ကတိၤ လၢပှၤကူၣ်ဘၣ်ကူၣ်သ့စီၤၡလိၤမိၣ်ယၢၤထီၣ်ဝဲဒၣ်လၢ လံာ် ကတိၤဒိအဆၢဒိၣ် 12 အဆၢဖိ 11 အပူၤန့ၣ် တဲဝဲဒၣ်, တၢ်ဂဲၤလိာ်ဟံးန့ၢ်အါထီၣ်မူဒါအဂီၢ်, ပကဘၣ်မ့ၢ်ပှၤသ့ၣ်တဖၣ်လၢ အအိၣ်ဒီးတၢ်ကူၣ်သ့တၢ်သးဆး ဒီးတၢ်ခုတၢ်ဆှါလီၤ. လၢတၢ်ဂဲၤလိာ်ဟံးန့ၢ်အါထီၣ်မူဒါအဂီၢ်, ပကဘၣ်မ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်ကူၣ်သ့တၢ်သးဆး ဒီးတၢ်ခုတၢ်ဆှါလီၤ. ပတဘၣ်မ့ၢ်ပှၤသ့ၣ်တဖၣ်လၢ အတၢ်သ့ၣ်ညါနၢ်ပၢၢ်တအိၣ်ဘၣ်. တၢ်ကူၣ်သ့စံးတၢ်န့ၣ် တမ့ၢ်လၢ ပအိၣ်ဒီးနီၢ်ခိအတၢ်ကူၣ်ဘၣ်ကူၣ်သ့လၢ ပဖျိတၢ်မၤလိအတီၤအါအါဂီၢ်ဂီၢ်အဃိဘၣ်. မ့မ့ၢ်တခီန့ၣ် တၢ်ကူၣ်သ့အဝဲအံၤန့ၣ် တၢ်သးဆးအဝဲအံၤန့ၣ် မ့ၢ်တၢ်ပျံၤယွၤအတၢ်အစၢ, တၢ်ပျံၤယွၤအစၢလၢအအိၣ်ထီၣ်ဝဲ, တၢ်ပျံၤယွၤန့ၣ်မ့ၢ်တၢ်ကူၣ်သ့အခီၣ်ထံး, ဒ်န့ၣ်အသိး တၢ်ပျံၤယွၤန့ၣ် ကဟ့ၣ်ပှၤတၢ်သူၣ်ဆးသးဆးလီၤ. အဃိဒီး ဖဲအံၤန့ၣ် လၢတၢ်ဂဲၤလိာ်ဟံးန့ၢ်အါထီၣ်မူဒါအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်ကူၣ်သ့တၢ်သးဆး, ဒီးတၢ်အဝဲအံၤန့ၣ် အဂ့ၢ်မိၢ်ပှၢ်န့ၣ် ပကဘၣ်မ့ၢ်ဒၣ်တၢ်ပျံၤယွၤလီၤ. လံာ်ကတိၤဒိ အဆၢဒိၣ် 31 စံးစ့ၢ်ကီးဝဲ, တၢ်အဃံအလၤန့ၣ်လီန့ၢ်တၢ်, ဒီးတၢ်အက့ၢ်ဂ့ၤဂီၤဂ့ၤန့ၣ် မ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအပျံၤယွၤန့ၣ် ကဘၣ်တၢ်စံးထီၣ်ပတြၢၤအီၤလီၤ. ဖဲပအိၣ်ဒီးတၢ်ပျံၤယွၤန့ၣ် တၢ်ကူၣ်သ့တၢ်သးဆး လၢပကြၢးဒိးန့ၢ်အီၤလၢပတၢ်အိၣ်မူအပူၤ လၢနီၢ်တဂၤအဂီၢ်မ့ၢ်ဂ့ၤ, လၢတၢ်မၤစၢၤပဟံၣ်ဖိဃီဖိအဂီၢ်မ့ၢ်ဂ့ၤ, လၢတၢ်မၤစၢၤတၢ်အိၣ်မူကရူၢ်ဒီးတၢ်အိၣ်ဖှိၣ်အဂီၢ်မ့ၢ်ဂ့ၤန့ၣ် ပကဒိးန့ၢ်ဘၣ်အီၤလီၤ. ဒ်န့ၣ်အသိး ပကအိၣ်ဒီးတၢ်ကူၣ်သ့တၢ်သးဆးဒၣ်ကယၢၢ်န့ၣ် ပမ့တမ့ၢ်ပှၤသ့ၣ်တဖၣ်လၢ အခုဖံးခုမၤ, ပမ့တမ့ၢ်ပှၤသ့ၣ်တဖၣ်လၢ အအဲၣ်ဒိးဖံးတၢ်မၤတၢ်ဆၢဆူၣ်ဆၢပနါန့ၣ် ပဂဲၤလိာ်ဟံးန့ၢ်အါထီၣ်မူဒါတသ့ဘၣ်. အဃိဒီးအဝဲအံၤ ပာ်ဖျါထီၣ်စ့ၢ်ကီးလၢပကဘၣ်မ့ၢ်ပှၤသ့ၣ်တဖၣ်လၢ အအိၣ်ဒီးတၢ်ခုဖံးခုမၤ လၢတၢ်သးဆးဒီးတၢ်ကူၣ်သ့အပူၤလီၤ. တၢ်အိၣ်ဒီးတၢ်ကၢၣ်တၢ်ကျူဒီးတၢ်တသူၣ်ဆးသးတဆးန့ၣ် ကဲထီၣ်တၢ်ဘျုးတၢ်ဖှိၣ် တၢ်မၤန့ၢ်မၤနၢၤလၢတၢ်အိၣ်မူအပူၤတသ့ဘၣ်. ပှၤမ့မ့ၢ်ပှၤလၢအခုဝဲဆှါဝဲ, ဒီးပှၤမ့မ့ၢ်ပှၤသ့ၣ်တဖၣ်လၢ အဒိးသူလီၤအတၢ်ကူၣ်သ့အတၢ်သးဆး လၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢ အကဲထီၣ်တၢ်ဘျုးတၢ်ဖှိၣ်, ဒီးအဝဲအံၤကပာ်ဖျါထီၣ်အဝဲသ့ၣ်ဒ်အမ့ၢ်ပှၤသ့ၣ်တဖၣ်လၢ အဂဲၤလိာ်ဟံးန့ၢ်အါထီၣ်မူဒါန့ၣ်လီၤ. မ်ပတၢ်ဂ့ၢ်မိၢ်ပှၢ် ကဟ့ၣ်ပှၤတၢ်ထံၣ်တၢ်ကျဲးစၢးအသီ အတီအဘၣ်လၢတၢ်ကျဲးစၢး ဒီးမၤန့ၢ်မၤနၢၤလၢတၢ်အိၣ်မူအဂီၢ်တက့ၢ်. မ်ပကကဲထီၣ် ဒိဂ့ၤတဲာ်ဘၣ်လၢတၢ်ဂဲၤလိာ်ဟံးန့ၢ်အါထီၣ်မူဒါခီဖျိ တၢ်ဂံၢ်တၢ်ဘါလၢကစၢ်ယွၤဟ့ၣ်ပှၤတက့ၢ်. မ်တၢ်ဂဲၤလိာ်ဒီးဟံးန့ၢ်အါထီၣ်မူဒါ ကမ့ၢ်တၢ်လၢအဂ့ၤကတၢၢ် လၢပတၢ်အိၣ်မူအပူၤ လၢကစၢ်ယွၤအလၤကပီၤကအိၣ်ဖျါအဂီၢ်တက့ၢ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် မူဝဲလီၤထူလီၤယိာ်ပာ်စီဆှံယွၤဧၢ, ပသးပူၤပှဲၤဒီးမၤတၢ်စံးဘျုးက့ၤနၤဒိၣ်မး လၢနဆိၣ်ဂ့ၤပှၤ ဒီးနတ့လီၤပာ်လီၤပှၤပိာ်မုၣ်ပိာ်မၢၤသ့ၣ်တဖၣ်, ဒီးနဟ့ၣ်ပှၤတၢ်ခွဲးတၢ်ယာ် ဒ်သိးပကအိၣ်မူဒီးမၤလၤကပီၤဘၣ်နၤ တဂၤလၢပလီၢ်ပကျဲ ပသနၢၣ်ဒၣ်ပှဲၤအဃိဒီး ပစံးဘျုးနၤလီၤ. ပစံးဘျုးနၤဒိၣ်မးလၢပချုးန့ၢ်ကဒီး ပှၤကညီဘျၢထံခဝ့ၡၢၣ်ပိာ်မုၣ်အမုၢ်နံၤ, ဒီးပသုးကျဲၤမၤဘၣ်တၢ်ရဲၣ်တၢ်ကျဲၤလီၤဆီဒ်အသိးအံၤအဃိဒီး ပစံးဘျုးနၤဒိၣ်မးန့ၣ်လီၤ. အဆိပျၢ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်ဒီးဒိကနၣ်ဘၣ်ပတၢ်ထုကဖၣ်န့ၣ်တက့ၢ်. ပၢ်စီဆှံယွၤဧၢ, ပသးအိၣ်ဃ့ဘါထုကဖၣ် လၢခဝ့ၡၢၣ်ပိာ်မုၣ်ဝဲၤကျိၤ ပှၤမၤသကိးတၢ်သ့ၣ်တဖၣ်အဂီၢ်လီၤ. စးထီၣ်လၢပှၤနဲၣ်တၢ် ဒီးပှၤနဲၣ်တၢ်သဃဲၤ ဒီးပှၤမၤသကိးတၢ်ကိးဒ်နီၢ်ဂၤဒဲး ကစၢ်ကအိၣ်ဒီးအဝဲသ့ၣ်တဖၣ်တက့ၢ်. ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်ကူၣ်သ့ဟဲခီဖျိလၢနၤ, ဒီးတၢ်လၢအသုးကျဲၤမၤဝဲတမံၤလၢ်လၢ်န့ၣ် ကစၢ်ကဆိၣ်ဂ့ၤအဝဲသ့ၣ်တဖၣ်ဒီး တၢ်ဖံးတၢ်မၤကလဲၤဝဲဒၣ်အသးဂ့ၤဂ့ၤဘၣ်ဘၣ်အဂီၢ်န့ၣ် သးကညီၤဒီးမၤစၢၤက့ၤန့ၣ်တက့ၢ်. အိၣ်စ့ၢ်ကီးဒီး တၢ်ရဲၣ်တၢ်ကျဲၤသ့ၣ်တဖၣ် ဒ်တၢ်မၤလိတၢ်ရဲၣ်တၢ်ကျဲၤမ့ၢ်ဂ့ၤ, တၢ်ဂုၤထီၣ်ပသီထီၣ်တၢ်ရဲၣ်တၢ်ကျဲၤမ့ၢ်ဂ့ၤ, တၢ်ခုကယာ်ဖံဖံ တၢ်ဖံးတၢ်မၤမ့ၢ်ဂ့ၤ, တၢ်ခုကယာ်ပိာ်မုၣ်ပိာ်မၢၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးအိၣ်ဒီးတၢ်ထုးထီၣ်လံာ်လဲၢ်လၢတနံၤဘၣ်တနံၤစ့ၢ်ကီးန့ၣ်လီၤ. ဒ်န့ၣ်အသိးအိၣ်စ့ၢ်ကီးဒီး တၢ်သးခုကစီၣ်အပျီခံတီၤ, ကစၢ်ကဆိၣ်ဂ့ၤဘၣ်က့ၤ တၢ်ရဲၣ်တၢ်ကျဲၤသ့ၣ်တဖၣ် တၢ်သုးတၢ်ကျဲၤခဲလၢာ်ခဲဆ့ ကဘၣ်ဘျိးဘၣ်ဒါဝဲဒၣ်အဂီၢ်န့ၣ် သးကညီၤဒီးဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိး ပသးအိၣ်ဃ့ဘါထုကဖၣ်လၢကီၢ်အဘ့ၣ် 20 ပိာ်မုၣ်ကရၢနဲၣ်ရွဲၣ်သ့ၣ်တဖၣ်, ပိာ်မုၣ်ဝဲၤကျိၤပှၤနဲၣ်တၢ်သ့ၣ်တဖၣ် ကအိၣ်ဆူၣ်အိၣ်ချ့တက့ၢ်. အဝဲသ့ၣ်တဖၣ်လၢအကီၢ်ဒၣ်ဝဲ အဝဲသ့ၣ်တဖၣ်ထဲးဂံၢ်ထဲးဘါ ဒီးမၤတ့ၢ်လံတၢ်ဂ့ၤကတၢၢ်အသိးန့ၣ် ကစၢ်ကလူလီၤဂာ်လီၤတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အလိၤ, ကဖံးဘၣ်မၤဘၣ်တၢ်အဂ့ၤကတၢၢ်, ဆိၣ်ဂ့ၤပိာ်မုၣ်ခိၣ်နၢ်ကိးဒ်နီၢ်ဂၤဒဲး လၢအတၢ်မၤသကိးတၢ်အပူၤန့ၣ်တက့ၢ်. ပဆၢဂ့ၤဆၢဝါဃ့ဘါထုကဖၣ်လၢပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်န့ၣ်လီၤ. ခီဖျိလၢ ပှၤကညီဘျၢထံခွ့ၡၢၣ်ပိာ်မုၣ်မုၢ်နံၤတုၤဃီၤအံၤအဃိဒီး ကဟ့ၣ်ဆူၣ်ထီၣ်အဝဲသ့ၣ်တဖၣ်အသးအဂံၢ်အဘါ လၢကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤ, ထဲးဂံၢ်ထဲးဘါ လဲၤတၢ်လၢနတၢ်ဘၣ်သးအကျဲပူၤ, ဒီးအိၣ်မူမၤလၤကပီၤကစၢ်ယွၤအဂ့ၤကတၢၢ်ကသ့ဝဲဒၣ်အဂီၢ်န့ၣ် မၤစၢၤက့ၤန့ၣ်တက့ၢ်. လၢပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်န့ၣ် တၢ်တၤသ့ၣ်တဖၣ်အိၣ်ဝဲဒၣ်အါမး, လၢအနီၢ်ကစၢ်တၢ်ဂ့ၢ်တၢ်ကျိၤမ့ၢ်ဂ့ၤ, ဟံၣ်ဖိဃီဖိအပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢတၢ်ဖံးအီၣ်မၤအီၣ်အပူၤမ့ၢ်ဂ့ၤလီၤ. သနာ်က့ဒီး ဆိၣ်ဂ့ၤဘၣ်ကစၢ်အဖိမုၣ်ကိးဒ်နီၢ်ဂၤဒဲး, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်ယွၤလၢအကျဲခဲလၢာ်, ဒီးကမ့ၢ်ပှၤသ့ၣ်တဖၣ်လၢဂဲၤလိာ်အါထီၣ် လၢအတၢ်မူတၢ်လဲၤခီဖျိအပူၤ ကသ့ဝဲဒၣ်အဂီၢ်န့ၣ် မၤစၢၤက့ၤန့ၣ်တက့ၢ်. ပၢ်စီဆှံယွၤဧၢ, သးအိၣ်ဃ့ဘါထုကဖၣ်စ့ၢ်ကီး ပှၤလၢအဆီၣ်ထွဲမၤစၢၤ ပှၤကညီဘျၢထံခွ့ၡၢၣ်ပိာ်မုၣ် ဝဲၤကျိၤတၢ်ဖံးတၢ်မၤ, ခီဖျိလၢတၢ်ဟ့ၣ်မၤဘူၣ်မၤတီၢ်, ခီဖျိလၢတၢ်ဟ့ၣ်ကူၣ်ဟ့ၣ်ဖး, ဒီးခီဖျိလၢတၢ်ထုကဖၣ်မ့ၢ်ဂ့ၤန့ၣ် ကစၢ်ကဆိၣ်ဂ့ၤဘၣ် ပှၤလၢဆီၣ်ထွဲမၤစၢၤတၢ်ကိးဂၤဒဲး, ကစၢ်ကဆိၣ်ဂ့ၤလူလီၤဂာ်လီၤတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အလိၤန့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤဘၣ်က့ၤပဝဲကိးဒ်နီၢ်ဂၤဒဲး, ဒီးတနံၤညါအံၤတၢ်ကစီၣ်လၢပနၢ်ဟူအီၤကကဲထီၣ်သးအဂံၢ်အဘါလၢပဝဲကိးဒ်နီၢ်ဂၤဒဲးအဂီၢ်, ဒီးပကအိၣ်မူမၤလၤကပီၤဘၣ်ကစၢ် ဒ်ဂ့ၤထီၣ်အါထီၣ်လၢပတၢ်အိၣ်မူအဂီၢ်န့ၣ် မၤစၢၤက့ၤန့ၣ်တက့ၢ်. လၢကစၢ်ခရံာ်မံၤအဃိ ပဃ့ကညးဒီးစံးဘျုးက့ၤနၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်.